လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤမ့ၢ်ယကတီၤတဘ့ၣ်. စံးထီၣ်ပတြၢၤ 144 အဆၢဖိ 2, မ့ၢ်ဝဲလၢယဘျုးယဖှိၣ်, ယတိာ်ယတၢ်, ယတၢးထီၣ်ထီ, ဒီးပှၤမၤပူၤမၤဖျဲးယၤ, ယကတီၤတဘ့ၣ်, ဒီးပှၤလၢယသန့ၤယသးလၢအီၤ, ပှၤလၢအပာ်ယပှၤဂီၢ်မုၢ်လၢယဖီလာ်လီၤ. စံးထီၣ်ပတြၢၤ 119 အဆၢဖိ 114, နမ့ၢ်ယအိၣ်တဒၢအလီၢ်, ဒီးယကတီၤတဘ့ၣ်လီၤ. ယမုၢ်လၢ်တၢ်လၢနကလုၢ်ကထါလီၤ. စံးထီၣ်ပတြၢၤ 28 အဆၢဖိ 7, ယွၤမ့ၢ်ယဂံၢ်ယဘါ, ဒီးယကတီၤတဘ့ၣ်လီၤ. ယသးသန့ၤအသးလၢအီၤ, ဒီးယဒိးတၢ်မၤစၢၤယၤ, မၤသးဒ်န့ၣ်ဒီး ယသူၣ်ဖှံသးညီဒိၣ်မး, ဒီးယကစံးထီၣ်ပတြၢၤအီၤလၢယတၢ်သးဝံၣ်လီၤ. စံးထီၣ်ပတြၢၤ 18 အဆၢဖိ 1 တုၤလၢ 2, ယအဲၣ်နၤ, ယဂံၢ်ယဘါယွၤဧၢ, ယွၤမ့ၢ်ယလ့, ဒီးယတိာ်, ဒီးယတၢ်မၤပူၤမၤဖျဲးယၤ, ယကစၢ်, ယလၢၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ဒီးယတၢ်အုၣ်က့ၤခီၣ်က့ၤယၤအနၢၤ, ယတၢးထီၣ်ထီန့ၣ်လီၤ. စံးထီၣ်ပတြၢၤ 7 အဆၢဖိ 10, ယကတီၤတဘ့ၣ်အိၣ်ဒီးယွၤလၢအအုၣ်က့ၤခီၣ်က့ၤပှၤလၢအသးလိလီၤ. 2 ၡမူၤအ့လး အဆၢဒိၣ် 22 အဆၢဖိ 3, ယလၢၢ်အကစၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ယတၢ်အုၣ်က့ၤခီၣ်က့ၤယၤအနၢၤ, ယတၢးထီၣ်ထီ, ယအိၣ်တဒၢအလီၢ်, ယပှၤအုၣ်က့ၤခီၣ်က့ၤယၤ, နအုၣ်က့ၤခီၣ်က့ၤယၤလၢတၢ်မၤဆူၣ်လီၤ. စံးထီၣ်ပတြၢၤ 3 အဆၢဖိ 3, မ့မ့ၢ်နဲဒၣ်အံၤ, ယွၤဧၢ, နမ့ၢ်ကတီၤလၢအဝးတရံးယၤတဘ့ၣ်, နမ့ၢ်ယလၤကပီၤ, ဒီးတၢ်ဒုးမိးထီၣ်ယခိၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.